သးဆါကဲ ထဲနၤယၤ ကယၤအ့ သီၣ်န့ၣ်သးကလီၤယၤလိၣ်, ဟဲယဝဲနီၤဒ်, နဖယါဒ်အီၤ, နကဲကဲအီၤ ကဲကဲအီၤ နယူၤသးမဘၣ်ယၤဝဲ နကဲအဖျၢၣ်ခွါအဖျၢၣ်ဖိနီၤ အဖျၢၣ်မိၢ်ဖး မိၢ်ဖးမၤဒီးပခွါယၤဝဲ, နကဲအဖျၢၣ်ခွါယၤ, ဖဲဖးခိၣ်ဖးဆၢအီၤနီတမံၤ နကျဲးစၢးမးလၢနလၢထံလၢသိး, တသီၣ်လၢဆဲးခံ ဝၤလၢဂၤမ့ၢ်လဲၤလဲၣ်လၢန့ၣ်ဧိၤ, လၢမၤတၢ်န့ၣ်ချိၣ်ယၤ, မ့ၢ်မၢတၢ်ဒ်ဝဲ, အ့ကထဲဒီးမၤဒိယဲလီၤ. မ့ၢ်နလီၤဆဲးလဲၣ်ဧါ, နနိဖုးနီပျီၢ်, နဘၣ်သးဘၣ်ဝံၤမုၢ်ဂၤဒီး မ့ၢ်ယလီၤနဆ့ၣ်နီၤလဲၣ် စီၤလံ, နလၢနန့ၣ်နကဲအီၤ နကဲမၢဘ့ၣ်ဒိၣ်ကိးနံၤဒ့, ဂဲၤဖၢဟီၣ်ဖၢဆီမ့ၢ်နမၤနီတမံၤ မ့ၢ်နလီၤဆဲးလဲၣ်, ဟါ, နနိဖုးပျီၢ်အံၤလီၤနၤ, န့ၣ်လၢပျံၤယမဒဲနၤ, စီၤလံ, မ့ၢ်ယမၤန့ၣ်ဆ့ၣ်နီၤလဲၣ်, အီၤအီၤနကဲထါအံၤနီၤ နယိၤနစူၤနခးနမၤဒိနမါလီၤ, မ့ၢ်ယမၤန့ၣ်ဆ့ၣ်နီၤလဲၣ်ဟါ ဘၣ်လၢဘၣ်ယီၤစူၤယီၤခီနီၤ နသ့ယဲၢ်ယၤ, ဟါ, ယဆၢထံသံလါယၤ, လဲၤနခိၣ်ဖီယၤ အိၣ်ပထီသံလဲၤနီဖၢၣ်ဒ့, ဟါ, ယလံၤအီၣ်သးလၢယသိယၤ, ဟါ, နဆၢသံယၤသံအိၣ်ဝဲမဲာ်ယၤ, ဟါ, ဟါ, ယယိၤနယိၤတဘ့ၣ်လၢအံၤဒီး နယိၤအါနံၤအါတီၢ်ယၤလီၤ, ဟါ, အါနံၤအါတီၢ်ယၤ, ဘၣ်လဲၣ်စီၤလံ, နကဲထါလၢပဖၢနီၣ်တၢ် နမၤဒိယဲ နမၤဒိယဲ မ့ၢ်ဘၣ်လဲၣ်ဟါ, မၤဒိန့ၣ်, တကဲ, ယယူၤလၢဖၢလီၤ, ယယူၤလၢ ယဖိခွါသးဆါကဲ ထဲနၤယၤ ကယၤအ့ သီၣ်န့ၣ်သးကလီၤယၤလိၣ်, ဟဲယဝဲနီၤဒ်, နဖယါဒ်အီၤ, နကဲကဲအီၤ ကဲကဲအီၤ နယူၤသးမဘၣ်ယၤဝဲ နကဲအဖျၢၣ်ခွါအဖျၢၣ်ဖိနီၤ အဖျၢၣ်မိၢ်ဖး မိၢ်ဖးမၤဒီးပခွါယၤဝဲ, နကဲအဖျၢၣ်ခွါယၤ, ဖဲဖးခိၣ်ဖးဆၢအီၤနီတမံၤ နကျဲးစၢးမးလၢနလၢထံလၢသိး, တသီၣ်လၢဆဲးခံ နသံယဲၢ်ဝံၤလီၤနီၤလဲၣ်, နကဲအဖျၢၣ်ခွါလၢ ဂဲၤဖးခိၣ်ဖးနမၤစၢၤမး, ဆၢယဘၣ်ထီသးန့ၣ်, အဖျၢၣ်ဖိနမၤဒီးယၤ, ယဘၣ်ထီသးအံၤလီၤန့ၣ်, ထီသး မိၢ်မၤဘၣ်လဲၣ် ဖိခွါလၢဂၤ, မိၢ်အီၣ်သိလဲၣ် ကမိၢ်အီၣ်သိလံလဲၣ် လၢနန့ၣ် အိၣ်သးကလဲၣ်, မၤဒီးဖိမး, ဆိကမိၣ်နကဆါသးအဂီၢ်လီၤဖိမုၣ်, နထီၣ်အ့ပၢ်နထီၣ် နထီၣ်လၢပၢ်ဒီး ဆိကမိၣ်လၢနလံၤနီၤအဂီၢ်လီၤ, ဟဲအီၣ်သးမူဖးဂဲၤအဂီၢ်လီၤ, မိၢ်မၤဘၣ်လဲၣ် ပလဲၤကဲအီၤ လဲၤအီသံးလီၤ. အိၣ်နာ်က့ဒီး ပာ်မူပာ်နာ်က့ ပျၢၤလၢအိၣ်ဘၣ်. ထံၣ်ဆး ထံၣ်ဆး ထံၣ်ဆး, okay. ကဲ, လၢ, ဘၣ်တဲဝဲ, ပဘၣ်လဲၣ်, မ့ၢ်ဝံၤပသ့န့ၣ် လဲၤဘှီကီးသ့န့ၣ်လီၤ. သးဝံဝဲဝံတၢ် မ့ၢ်သးမုၢ်မဒံးလီၤ ဖီ, ထါလီၤဖိမုၣ်, ယဲလံ လဲၤနဝၤလၢဂၤယီၤ အီၣ်ကိၣ်သနံၤလံ ထဲအီၣ်ဝဲအံၤလၢမိၢ်ဂဲၤနီၤမနုၤနဂၤ, နဂၤ, ဟဲလၢအဂ့ၤဘၣ်နဂၤ, နဂၤ.